Hello ဂီၤကိးဂၤဒဲးနီၤ, က့ၤ live ကါထီၣ်ဆူညါတဘျီလံနီၤ. တနံၤညါအံၤန့ၣ် October 5 သီနီၤ, 2020 နီၤ. ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တၢ်ပီၣ်ဆဲးမ့ၢ်တၢ်အိၣ်မ့ၢ်ဆဲး, တဘၣ်လီၤဘၣ်စးဘၣ် အဝဲန့ၣ်ယအိၣ်ဒၣ်. အဝဲန့ၣ် တၢ်ကစီၣ်လၢခဲအံၤန့ၣ် ယကတဲဘၣ်ဃးဝဲဒၣ်ဒီး Pablo Escobar အဂ့ၢ်မ့ၢ်နီၤ. ဘၣ်ဆၣ်ဒီးတချုးယတဲဒ်တၢ်ဂ့ၢ်ဝဲန့ၣ်နီၤ, အဝဲန့ၣ်သုသုကွၢ်ယၤလၢ tax return အဂ့ၢ်မ့ၢ်ဧါနီၤ. အဝဲန့ၣ် ဘၣ်မနုၤဃိလဲၣ် သုတနီၤနီၤတန့ၢ်ဘၣ်ဒ်သု tax return ဘၣ်ဟီဧါနီၤ. မ့တမ့ၢ်သုသုကွၢ်လၢစ့တၢ်မၤစၢၤခံဘျီဘျီ, စ့တၢ်မၤစၢၤခံဘျီဘျီန့ၣ် တၢ်မုၢ်လၢ်တအိၣ်ဘၣ်နီၤ, တၢ်မုၢ်လၢ်တအိၣ်ဘၣ်အဃိသတးန့ၣ် တလိၣ်နခီၣ်ဘၣ်နီၤ. အမ့ၢ်ကဟ့ၣ်ဝဲန့ၣ် ကလဲၤလၢဘျီၣ်ဒိၣ်ပူၤဒီး အဝဲန့ၣ် ဘျီၣ်ဒိၣ်ထးကီၢ်ကဟ့ၣ်တၢ်ဖးဒီး ပှၤကသ့ၣ်ညါလီၤ. ခဲခဲအံၤန့ၣ် သီၣ်ကဒၢဒၢလၢန့ၣ်ဒီး မ့ၢ်တနၢ်ဟူနီတမံၤလၢၤဘၣ်. အဃိသတးန့ၣ် ဘၣ်ဃးလၢစ့တၢ်မၤစၢၤခံဘျီဘျီန့ၣ် တၢ်မုၢ်လၢ်တအိၣ်ဘၣ်နီၤ, တၢ်ဃုထၢန့ၣ် အိၣ်တ့ၢ်တလါဖိလီၤနီၤ. အဃိသတးန့ၣ် ခဲခဲအံၤန့ၣ် အဝဲသ့ၣ် အမဲရကၤအဝဲန့ၣ် ပၣ်တံၣ်ခံဖုလၢအဒိၣ်ကတၢၢ်န့ၣ်မ့ၢ်ဒၣ် Democrat ဒီး Republican ပှၤခံဖုလၢာ်န့ၣ် ကျဲးစၢးဝဲဒၣ်လၢအဝဲသ့ၣ်အခၢၣ်စးကနၢၤလီၤ. အဃိသတးန့ၣ် တမ့ၢ်လၢအကစ့ forget about it နီၤ, ကလၤဝါတဲ သးပ့ၤနီၣ်ကွံာ်ဆံဘၣ်န့ၣ်နီၤ, forget about it. ဒီးစ့လၢတၢ်မၤစၢၤတဘျီန့ၣ်နီၤ, ပှၤလၢအကြၢးဒိးန့ၢ်ဘၣ်အဆၢန့ၣ် ယတဲပျးတၢ်ကစီၣ်လၢအပူၤကွံာ်န့ၣ်နီၤ, အဝဲန့ၣ် IRS ကအိးထီၣ်န့ၢ်ဝဲဒၣ်သုလၢသုကလဲၤမၤပှဲၤသုတၢ်ဂ့ၢ်တၢ်ကျိၤန့ၣ် လၢ IRS အ website ပူၤန့ၣ်နီၤ, အဝဲန့ၣ် အိးထီၣ်န့ၢ်သုတုၤလၢလါ October 15 သီမ့ၢ်ဧါ. အဃိသတးန့ၣ် သုတၢ်အိၣ်တ့ၢ်ဒံးအသီ 10 နီၤ, တဘၣ်သးပ့ၤနီၣ်တဂ့ၤနီၤ. ပှၤတနီၤနီၤတဲဝဲဒၣ်နီၤ, ယဖိ claim ယ tax ဒီးယတန့ၢ်ဘၣ်စ့ဘၣ် ဒ်န့ၣ်တဖၣ်န့ၣ် မၢနဖိလဲၤနုာ်လီၤလၢ IRS အ website ပူၤနီၤ. နကစၢ်ဘၣ်မၤတၢ်ခါန့ၣ် နလဲၤလၢ IRS အ website ပူၤ ဒီးအဝဲန့ၣ် ကအိၣ်ဝဲဒၣ် portal လၢအဝဲန့ၣ် နဆီၣ်လီၤလၢအဝဲန့ၣ် non-filer filer အဝဲန့ၣ် နလဲၤနုာ်လီၤဖဲန့ၣ် ကသံကွၢ်နၤတၢ်ဂ့ၢ်တၢ်ကျိၤလၢအဘၣ်ထွဲဒီးနၤ ဒီးနမၤပှဲၤလၢနကန့ၢ်ဘၣ်စ့အဂီၢ်နီၤ. ပှၤလၢအတဒိးန့ၢ်ဘၣ်ဒ်တၢတဝီတဖၣ်နီၤ, အန့ၣ်တၢတဝီလီၤ, ခံဝီတဝီန့ၣ် တၢ်မုၢ်လၢ်တအိၣ်ဘၣ်. အဃိသတးန့ၣ် သံကွၢ်တဂ့ၤ. ဒီးအဂၤတမံၤနီၤ, ပှၤလၢအ claim tax ဒီးတန့ၢ်ဘၣ်ဒ်ဘၣ်န့ၣ်နီၤ, တၢ်ခါန့ၣ် နတဲလီၤတံၢ်န့ၣ် တဘၣ်ဘၣ်. ဘၣ်မနုၤဃိလဲၣ် အဝဲန့ၣ်အိၣ်ဝဲဒၣ်လၢ IRS အစုပူၤ ဘၣ်ဒီး possibility နီၤ, တၢ်လၢအကဲထီၣ်သ့န့ၣ်နီၤ အိၣ်ဝဲဒၣ် ကျဲနွံဘိမ့ၢ်နီၤ. အတဲဝဲဒၣ်မ့ၢ်နီၤ, န claim ဝဲဒၣ်အဝဲန့ၣ် tax န့ၣ်မ့ၢ်နီၤ, နမ့ၢ်တဒိးန့ၢ်ဘၣ်န့ၣ် န check ကွၢ်ဒၣ်န status သ့နီၤ. နလဲၤဝဲဒၣ်လၢ IRS page ဘျီဒ်န့ၣ် နဆီၣ်လီၤဝဲဒၣ် where is my refund နီၤ, ယ refund အိၣ်ဖဲလဲၣ်နီၤ. နဆီၣ်လီၤဝဲဒၣ်တၢ်တခါန့ၣ် ဒီးအဝဲကဆှၢနၤလၢ page လၢနကဘၣ် log in နဘၣ် အဝဲန့ၣ် ဖျီလီၤနတၢ်ဂ့ၢ်တၢ်ကျိၤဧါ ဒ်န့ၣ်သ့ၣ်တဖၣ်, ဒီးန့ၣ် ကပျးဝဲဒၣ်နၤ န claim tax န့ၣ်နီၤ, အ process န့ၣ်အိၣ်တုၤလၢဖဲလဲၣ်နီၤ. ဘၣ်မနုၤဃိလဲၣ်နီၤ, တဲဝဲဒၣ်နီၤ, တၢ်လၢနတဒိးန့ၢ်ဘၣ်ဒ်န tax န့ၣ် အိၣ်ဝဲဒၣ်တၢ်ဂ့ၢ်အါမံၤတၢတမံၤန့ၣ်နီၤ, your return include inaccurate information နီၤ. န claim ဝဲဒၣ် tax အဆၢကတီၢ်န့ၣ် တၢ်ဂ့ၢ်တၢ်ကျိၤအဝဲန့ၣ်တလၢပှဲၤဘၣ်နီၤ, တလၢပှဲၤဘၣ် မ့တမ့ၢ်တလီၤတံၢ်ဘၣ်နီၤ. အဃိသတးန့ၣ် အဝဲသ့ၣ် process န့ၢ်နၤတသ့ဘၣ်. အဃိသတးန့ၣ် ဘၣ်သ့ၣ်သ့ၣ်တၢ်ဂ့ၢ်ဝဲန့ၣ်အဃိ နတဒိးန့ၢ်ဘၣ်ဒံးဘၣ်. ဒီးခံထံၣ်တထံၣ်နီၤ, ခံထံၣ်တထံၣ် your return is incomplete မ့ၢ်နီၤ, န return န့ၣ်နီၤ နမၤပှဲၤန့ၣ် တပှဲၤခဲလၢာ်ခဲဆ့ဘၣ်, တဝံၤတတဲာ်ဘၣ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်လၢတၢ်ဂ့ၢ်ကန့ၣ်အဃိန့ၣ် အ process န့ၢ်နၤတသ့ဘၣ်ဒီး နတန့ၢ်ဘၣ်ဒံးစ့ဘၣ်န့ၣ်သ့. ဒီးဆူညါတထံၣ်န့ၣ်နီၤ you are a victim of tax fraud နီၤ, ဘၣ်သ့ၣ်သ့ၣ် ပှၤ claim tax လၢနမံၤ လၢန social အဃိ အိၣ်တဂၤဂၤ အကဲဒၣ်ပှၤလံၣ်အီၣ်လီအီၣ်ဒၣ်ကန့ၣ် အကဲထီၣ်သ့အိၣ်အဃိသတးန့ၣ် နကဘၣ် check ကွၢ်ဝဲဒၣ်လၢ IRS နီၤ, နဘၣ် check ကွၢ်လၢ website ပူၤနီၤ. ဒီးအဝဲန့ၣ် နလဲၤနုာ်ဝဲဒၣ်လၢ identity theft မ့ၢ်နီၤ, Federal Trade Commission နီၤ, နကဘၣ်လဲၤဝဲဒၣ်လၢ အဝဲန့ၣ် website တခါလၢအမ့ၢ်ဝဲဒၣ် Federal Trade Commission ဒီးလဲၤ check ကွၢ်ဝဲဒၣ် identity theft, identity စံးတၢ်န့ၣ် ဘၣ်ဃးဝဲဒၣ်လၢ နဂ့ၢ်နကျိၤနီၤ, နအိၣ်ဖျဲၣ်အနံၣ်လါနီၤ, န social န address န phone နီၤ အံၤတၢ်သ့ၣ်တဖၣ်နီၤ, theft န့ၣ် ပှၤဟံးပှၤဃုာ်တၢ် ကန့ၣ်န့ၣ် အကဲထီၣ်အိၣ်ဧါနီၤ, နဘၣ်လဲၤ check ကွၢ်မ့ၢ်နီၤ. မ့မ့ၢ်ဘၣ်ဖုတၢ်ဂ့ၢ်ကန့ၣ်န့ၣ် န check ကွၢ်န့ၣ် မ့မ့ၢ်လၢပှၤဃုာ်ဝဲဒၣ်နဂ့ၢ်နကျိၤန့ၣ် နကဘၣ်ဆဲးကျၢဝဲဒၣ် IRS မ့ၢ်နီၤ. ဒီးဆူညါတထံၣ်န့ၣ်နီၤ, ဘၣ်သ့ၣ်သ့ၣ် နဖၢနုာ်လီၤဝဲဒၣ်အဝဲန့ၣ် နဘၣ်နီၣ်ဂံၢ်သ့ၣ်တဘၣ်ဘၣ်, မ့တမ့ၢ်ဒီး IRS ဆၢကမၤဒၣ်စ့လၢ bank အဂၤဟီဧါ, ကဲထီၣ်ဝဲဒၣ်သ့မ့ၢ်နီၤ. အဃိသတးန့ၣ်နီၤ နဘၣ်လဲၤ check ကွၢ်ဒၣ်န tax status လၢနလဲၤ check ကွၢ်န့ၣ်နီၤ, မ့ၢ်တဲဝဲဒၣ်လၢအဆှၢလီၤနၤစ့ဝံၤလံဒီးနတန့ၢ်ဘၣ်န့ၣ် လီၤတံၢ်အဝဲသ့ၣ်ဆှၢကမၤလၢ bank အဂၤတဖျၢၣ်အဃိသတးန့ၣ် နကဘၣ်ဆဲးကျၢ IRS နီၤ. ဒီးဆူညါတထံၣ်န့ၣ်နီၤ you claim certain tax credit မ့ၢ်နီၤ, န claim ဝဲဒၣ် tax credit သ့ၣ်လၢအဝဲန့ၣ် ပတဲတၢ်လဲၣ်, ဒ်သိးန claim ဝဲဒၣ်လၢ tax credit လီၤဆီဧါနီၤ, တၢ်ခါန့ၣ် တနၢ်ပၢၢ်လီၤတံၢ်ဘၣ်, ဘၣ်ဆၣ်ဒီးအဝဲန့ၣ် ဒ်သိးနကျဲဝဲဒၣ်နဖိသ့ၣ်မတၤသ့ၣ်န့ၣ်နီၤ တဘၣ်ဘၣ်ဟီဧါ ဒ်န့ၣ်သ့ၣ်န့ၣ်နီၤ, မ့ၢ်ကန့ၣ်အီၤဒ်န့ၣ် ဘၣ်သ့ၣ်သ့ၣ်န့ၣ် တန့ၢ်ဘၣ်က့ၤစ့ဘၣ်န့ၣ်သ့, ဒီးဆူညါတထံၣ်န့ၣ်နီၤ အဝဲန့ၣ် ဘၣ်သ့ၣ်သ့ၣ်နကဘၣ်ဟ့ၣ်ဒၣ်ပဒိၣ်စ့အဃိသတးန့ၣ် စ့လၢအဝဲကဘၣ်ဟ့ၣ်နၤန့ၣ် အဟ့ၣ်လီၤကွံာ်ဝဲဒၣ်လၢ အဝဲန့ၣ် ဟ့ၣ်လီၤကွံာ်ဝဲဒၣ်လၢနဒ့ၣ်ကမၣ်အအိၣ်နီၤ, မ့တမ့ၢ်နဘၣ်ဟ့ၣ်စ့လၢအဝဲန့ၣ် တၢ်ကြၢးကြၢးတမံၤ ပှၤဖျးကွံာ်နၤ ကန့ၣ်သ့ၣ်ကဲထီၣ်သ့, ဒီးနဘၣ်ဟ့ၣ် child support ဒီးနတဟ့ၣ်ဘၣ် ပှၤဖျးကွံာ်နၤကဲထီၣ်သ့, အဃိသတးန့ၣ်နီၤ တၢ်လၢန claim tax တန့ၢ်ဘၣ်န့ၣ်နီၤ ကဲထီၣ်ဒၣ်လၢတၢ်ဂ့ၢ်အါမံၤအဃိသတးန့ၣ် နမၤသ့တမံၤအီၤန့ၣ် နကစၢ်ဘၣ်ဆဲးကွၢ်နီၤ, နသံကွၢ်ပှၤဂၤပှၤဂၤမၤတဘၣ်ဘၣ်, နဘၣ်လဲၤလၢ IRS အ web page ဘျီဒ်န့ၣ် နဆီလီၤဒၣ် Where's my refund ဘျီန့ၣ် လဲၤမၤပှဲၤတၢ်ဂ့ၢ်တၢ်ကျိၤဖဲန့ၣ်မ့ၢ်နီၤ, ဘၣ်မနုၤ Yes, so hard နီၤ, လၢပှၤလၢအတနၢ်ပၢၢ်ကလီၤဝါမ့ၢ်ဂ့ၤ, နၢ်ပၢၢ်ကလီၤဝါဒၣ်လဲာ်ကီနီၤ, ဘၣ်မနုၤဃိလဲၣ် ယၤမးယမၤတဘၣ်ဘၣ် ခီၣ်ထံးန့ၣ် ယဘၣ်ဃုကွၢ်ညါနီၤ, အဃိသတးန့ၣ် နမ့ၢ်နၢ်ပၢၢ်ကလီၤဝါတစဲးတမှဲးသ့, နမ့ၢ်တနၢ်ပၢၢ်ဘၣ်သ့ ကဲဒၣ်တၢ်ကီတၢ်ခဲဒိၣ်မး အဃိသတးန့ၣ် ပကဲပှၤကညီန့ၣ် ပဒိးသန့ၤလိာ်သးလီၤမ့ၢ်ဧါနီၤ, သံကွၢ်ဝဲဒၣ်သမူသကိးလၢအကျၢၤသ့ၣ်တဖၣ်မ့ၢ်ဂ့ၤ လၢကဆဲးကွၢ်စၢၤသ့နီၤ, ဒီးမ့တမ့ၢ်ဒီးလၢနအိၣ်လၢလီၢ်ကဝီၤန့ၣ် မ့ၢ်အိၣ်ဘၣ်ဖုးလၢ အဝဲန့ၣ် non-profit organization လၢအမၤစၢၤဟံၣ်ဖိဃီဖိမ့ၢ်နီၤ, နလဲၤမၢအဝဲသ့ၣ်မၤစၢၤသုမ့ၢ်နီၤ, အဝဲန့ၣ် မ့ၢ်လၢကျဲအဂၤမၤတဘၣ်ဘၣ်မ့ၢ်နီၤ, okay အဝဲန့ၣ်တခါ ဘၣ်မနုၤဃိလဲၣ် ယဲနာ်က့ ယ tax return န့ၣ် ယ claim ဝဲဒၣ်န့ၣ်နီၤ လၢ မတၤဒ်လဲၣ် လါ June အပူၤနီၤ, လါ June အပူၤ လၢ September အပူၤမး ယဒိးန့ၢ်ဘၣ်က့ၤစ့မ့ၢ်နီၤ, September အပူၤမး ယဒိးန့ၢ်ဘၣ်က့ၤစ့ဒီး တမ့ၢ်လၢယဒိးန့ၢ်ဘၣ်တဘျီဃီ အဝဲဆှၢန့ၢ်ယၤလံာ်ဒီးသံကွၢ်ယၤ မ့ၢ်န claim tax ဧါနီၤ, ပှၤ claim tax ဝဲအံၤမ့ၢ်နၤဧါနီၤ, အဝဲသ့ၣ်ဆိကမိၣ်ဝဲဒၣ်လၢ ပှၤဃၣ်ဃၢၤ claim tax လၢယမံၤမ့ၢ်နီၤ, အဃိသတးန့ၣ် အဝဲမၢဝဲဒၣ်ယလဲၤနုာ် verify, ဒီးယလဲၤနုာ်လၢ website န့ၣ် ယလဲၤ verify တန့ၢ်ဘၣ်, အဝဲသံကွၢ်ယၤနီၤ, နက verify န့ၣ် အဝဲသံကွၢ်နၤ န social နီၣ်ဂံၢ် ဒီးသံကွၢ်ဝဲဒၣ်နၤ သံကွၢ်ဝဲဒၣ်ယၤန့ၣ်နီၤ, ယဒ့ၣ်ကမၣ်လၢကၠိမ့ၢ်ဂ့ၤ လၢယ အဝဲန့ၣ် အိၣ်တပူၤပူၤဧါလၢဟံၣ်မ့ၢ်ဂ့ၤ, ဒီးယဒ့ၣ်ကမၣ်ခါန့ၣ် တအိၣ်နီတပူၤဘၣ်မ့ၢ်နီၤ, ဘျီဒ်န့ၣ် ယလဲၤနုာ်တသ့ဘၣ်မ့ၢ်နီၤ, ယလဲၤနုာ်တသ့ဘၣ်, အဝဲသံကွၢ်နၤ တၢ်သံကွၢ်လၢမ့ၢ်လီၤမး, ဘျီဒ်န့ၣ် တဲဝဲဒၣ်လၢနလဲၤနုာ်မ့ၢ်တသ့အီၤန့ၣ် နကိး phone, ဘျီယကိးအဝဲသ့ၣ် phone အီၤဒ်ယတဲအီၤမ့ၢ်နီၤ, ယလဲၤနုာ်လီၤလၢယကလဲၤဖၢနုာ်လီၤဝဲဒၣ်တၢ်ဂ့ၢ်တၢ်ကျိၤလၢယ claim tax န့ၣ် ယလဲၤနုာ်လီၤလၢန website ဝဲတန့ၢ်ဘၣ်, ဒီးအဝဲသံကွၢ်ယၤမ့ၢ်နီၤ, နမံၤဒီးသံကွၢ်ယၤန အဝဲန့ၣ် တၢ်ဂ့ၢ်တၢ်ကျိၤဘၣ်ဃးတၢ်ခူသူၣ်လၢပှၤတသ့ၣ်ညါဘၣ် ဒ်သိးန credit အဂ့ၢ်အကျိၤဧါ, နဟ့ၣ်တၢ်ဘူးတၢ်လဲအဂ့ၢ်အကျိၤဧါ တၢ်တဖၣ်န့ၣ် အဝဲသံကွၢ်ဝံၤအီၤဒ်န့ၣ် အီ မ့ၢ်နၤလီၤတံၢ်ဧါနီၤ, နဘၣ်အဝဲန့ၣ်နီၣ်ဂံၢ်သ့ၣ်မတၤသ့ၣ်ခဲလၢာ် ဝံၤအီၤန့ၣ် ခံနွံလီၢ်ခံအီၤန့ၣ် စ့ဟဲလီၤမ့ၢ်နီၤ, အဃိသတးန့ၣ် ဘၣ်သ့ၣ်သ့ၣ်သုတၢ်ကတံာ်လၢတၢ်ဂ့ၢ်ဒ်န့ၣ်တမံၤမံၤအဃိနီၤ မၤလီၤတံၢ်က့ၤအီၤနီၤ. Okay, အဝဲန့ၣ် ဘၣ်ဃးဝဲဒၣ်လၢ IRS အဂ့ၢ်နီၤ, ဒီးဆူညါတခါန့ၣ်နီၤ တၢ်ကစီၣ်လၢပကတဲခဲအံၤန့ၣ် ဘၣ်ဃးဝဲဒၣ်လၢ Pablo Escobar အဂ့ၢ်မ့ၢ်နီၤ, ဒီး Pablo Escobar န့ၣ် ယတဲအဂ့ၢ်လၢယ YouTube live လၢအပူၤကွံာ်တခါလၢအဝဲကဲဝဲဒၣ် drug lord, drug lord မ့ၢ်နီၤ, အဝဲန့ၣ်တၢ်မူၤတၢ်ဘှီးအစီၤပၤမ့ၢ်နီၤ, ဒီးလၢအစိၤဆၢကတီၢ်န့ၣ် အဝဲမံၤဒိၣ်မးနီၤ, ဒီးအဝဲန့ၣ် မၤဘျုးတၢ်အိၣ် ဒီးမၤအၢတၢ်စ့ၢ်ကီးအိၣ်ဝဲဒၣ်ဖးအါညါနီၤ, အဝဲမၤသံပှၤန့ၣ် လၢအကထိသ့ၣ်တဖၣ်ညါမ့ၢ်နီၤ, အဃိသတးန့ၣ်နီၤ အဝဲန့ၣ် Pablo Escobar န့ၣ် အဝဲသံ အဝဲသံလံမ့ၢ်နီၤ, သံလၢ 1993 လၢအဝဲန့ၣ် ပၢၤကီၢ်လူၤခးအီၤမ့ၢ်နီၤ, လူၤဖီၣ်ဒီးလူၤခးဒီးအဝဲ ပၢၤကီၢ်ခးသံအီၤ, Colombia ပၢၤကီၢ်ခးသံအီၤမ့ၢ်နီၤ, ဒီးအဝဲသံဝဲဒၣ်လၢ 1993 ဖဲန့ၣ်လံနီၤ, ဒီးအဝဲအဖိဒိၣ်နီၤ, အဖိဒိၣ်လၢအမံၤဝဲဒၣ် Nicolas Escobar မ့ၢ်နီၤ, အတဲပျးဒၣ် Colombia တၢ်ကစီၣ်မ့ၢ်နီၤ, တဲပျးဝဲဒၣ်လၢနီၤ, တဲဝဲဒၣ်လၢအဝဲန့ၣ်တၢ်လီၢ်တၢ်ကျဲလၢအတံၤအိၣ်တ့ၢ်အလီၢ်သ့ၣ်န့ၣ်မ့ၢ် အိၣ်တဘျုးတီၤနီၤ apartment သ့ၣ်မတၤသ့ၣ်မ့ၢ်နီၤ, လၢအအိၣ်ဝဲဒၣ်လၢ Medellin နီၤ, ဝ့ၢ် Medellin လၢအအိၣ်လၢ Colombia န့ၣ်နီၤ, တဲဝဲဒၣ်လၢ တၢ်ဒူၣ်ပာ်န့ၣ် အိၣ်ဝဲဒၣ် တၢ်ဒူၣ်ယၤ တၢ်ဒူၣ်အိၣ်ဒံးဘျီလၢအကိာ်ပူၤနီၤ, တၢ်ဒူၣ်အကိာ်ပူၤန့ၣ် အိၣ်ဝဲဒၣ်ဒီးစ့သ့ၣ်တဖၣ် စ့ဘိၣ်သ့ၣ်တဖၣ် စံၣ်လီၤသးမ့ၢ်နီၤ, အါမးမ့ၢ်နီၤ, ဒီးတဲဝဲဒၣ်လၢ အဝဲထံၣ်န့ၢ်ဝဲဒၣ်တဘျီန့ၣ် အဝဲထံၣ်န့ၢ်ဝဲဒၣ် အဝဲန့ၣ်စ့အတဲာ်လၢ plastic ဒၢပူၤမ့ၢ်နီၤ, တဲဒၣ်ကလီၤလိာ်ဝဲဒၣ်လၢစ့ dollar န့ၣ် 18 အဝဲန့ၣ် million ညါနီၤ, 18 million ညါ အဝဲန့ၣ်ဖးအါညါမ့ၢ်နီၤ, ဒီးအတဲဝဲဒၣ်လၢအဝဲန့ၣ်တမ့ၢ်ဝဲဒၣ်အဆိကတၢၢ်တဘျီလၢ အဝဲထံၣ်န့ၢ်စ့လၢအဝဲန့ၣ်ဂီၤပာ်ဒူၣ်ပူၤဘၣ်နီၤ, တဲဒၣ်ထံၣ်န့ၢ်စ့လၢဂီၤပာ်ဒူၣ်လၢတၢ်လီၢ်သ့ၣ်အါမး, မတၤဟံးဝဲဒၣ်စ့ခါန့ၣ်လၢ မ့ၢ်အဝဲန့ၢ်ဘၣ်နီၤ သ့ၣ်ညါဘၣ် ဘၣ်သးသ့ၣ်ညါလၢမတၤန့ၢ်ဘၣ်စ့လဲၣ် လၢအမဲရကၤဖိဃ့စ့ဒီဒုးဟ့ၣ်လီၤကီးတနီၤမ့ၢ်နီၤ, ဒီး Pablo Escobar န့ၣ် လၢဖဲလၢအဝဲကဲဒံးဝဲဒၣ်တၢ်မူၤတၢ်ဘှီး စီၤပၤဆၢကတီၢ်န့ၣ်ယါနီၤ, စီၤပၤဆၢ တၢ်မူၤတၢ်ဘှီ စီၤပၤဆၢကတီၢ်စံးတၢ်န့ၣ် အဝဲဆါတၢ်မူၤတၢ်ဘှီမ့ၢ်ပှၤလၢအခိၣ်ဒိၣ်သး ဆါတၢ်မူၤတၢ်ဘှီလၢဟီၣ်ခိၣ်ဒီဘ့ၣ်နီၤ, ဒီဘ့ၣ်အပတီၢ်နီၤ, တမ့ၢ်ထဲလၢ Colombia ဘၣ်, ဒီးအ customer နီၤ, အဖောက်သည်အိၣ်အါကတၢၢ်လၢကီၢ်အမဲရကၤနီၤ, ပှၤအမဲရကၤဖိလၢအကကွဲၢ်နီၤ, ပှ့ၤဝဲဒၣ်ဘံဝါသ့ၣ် ညါဖီသ့ၣ်, ဒီးအဝဲန့ၣ် မတၤဒ်လဲၣ် ယၤမါသ့ၣ်မတၤဒ်လဲၣ် အဝဲအအိၣ်မ့ၢ်နီၤ, ဒီး ကီၢ်အမဲရကၤ magazine မံၤဟူသၣ်ဖျါဒိၣ်ကတၢၢ်ပာ်ဖျါထီၣ်လၢအဝဲမ့ၢ်ဝဲဒၣ်ဟီၣ်ခိၣ်ချၢပှၤကဲဒိၣ်အဂၤ 10 အကျါန့ၣ် နွံဂၤတဂၤမ့ၢ်နီၤ, အဃိသတးန့ၣ် ဖးကဲဒိၣ်ညါမ့ၢ်နီၤ, ဒီး လၢအဟံၣ်ဃီသ့ၣ်လၢအအိၣ်တ့ၢ်ဝဲဒၣ်လၢ Medellín လၢ Colombia န့ၣ်မ့ၢ်နီၤ, တဲဒၣ်လၢအဝဲန့ၣ် အိၣ်ဝဲဒၣ်ဒီး စ့ဘိၣ်သ့ၣ်မတၤသ့ၣ်အိၣ်အါမးနီၤ, လၢအပာ်ခူသူၣ်ဝဲဒၣ်သ့ၣ်မ့ၢ်နီၤ, အိၣ်ဝဲဒၣ်အါမးမ့ၢ်နီၤ, အဃိသတးန့ၣ် အတဲဝဲဒၣ်လၢ ပှၤထံၣ်န့ၢ်စ့ၢ်ကီးဝဲဒၣ်အဝဲအဘၣ် အဝဲန့ၣ် check အလီၢ်လံၤသ့ၣ်နီၤ, bank note သ့ၣ်မတၤသ့ၣ်လၢအလီၢ်လံၤသ့ၣ်အိၣ်အါမးမ့ၢ်နီၤ, ဒီးပှၤ interview ဝဲဒၣ်အဝဲန့ၣ်အဖိဒိၣ်ဘၣ်န့ၣ် အဝဲတဲဝဲဒၣ်လၢ သးထံၣ်န့ၢ်ဝဲဒၣ်စ့ကန့ၣ်တဘျုးဘျီနီၤ, ဒီးတဘျီန့ၣ် တဲဝဲဒၣ်လၢသးလဲၤပိာ်ဝဲဒၣ်သးတံခံန့ၣ်မ့ၢ်နီၤ, တဲဒၣ်လၢပှၤဖီၣ်သးမ့ၢ်နီၤ, ပှၤဖီၣ်ဆူၣ်သးကန့ၣ်မ့ၢ်နီၤ, ပှၤစံၣ်တီၤကန့ၣ်တဘျီန့ၣ်နီၤ, တဲဒၣ်လၢ ပှၤဖီၣ်သးန့ၣ် အဲၣ်ဒိးဖီၣ်ဝဲဒၣ်လၢသးတံမ့ၢ်နီၤ, ဘၣ်ဆၣ်ဒီးဖီၣ်ဘၣ်လၢသး တဲဝဲဒၣ်လၢ အမၤဒၢသးန့ၣ်ဒီး 7 နၣ်ရံၣ်တီၢ်ပူၤညါနီၤ, ဒီးအသကိးခံဂၤလၢပှၤဖီၣ်အီၤန့ၣ်နီၤ, တဲဒၣ်ပှၤဒီၣ်တဲာ်အီၤလၢအဝဲန့ၣ် chainsaw မ့ၢ်နီၤ, အဝဲန့ၣ် လွး စဲးလွးတၢ်မ့ၢ်နီၤ, စဲးလွးတၢ်နီၤ, ဒီးအဝဲန့ၣ် ဖဲဖဲအံၤန့ၣ်နီၤ video ပာ်ဖျါထီၣ်ဝဲဒၣ်လၢအဝဲသ့ၣ်မၤလီၤပှီၢ်ဝဲဒၣ် Pablo Escobar အဟံၣ်လၢအအိၣ်ဝဲဒၣ်လၢ Medellín လၢအဝဲန့ၣ် Colombia ဖဲန့ၣ်မ့ၢ်နီၤ, ဟံၣ်တဖျၢၣ်အိၣ်တဘျုးကထၢညါ မၤလီၤပှီၢ်ဘၣ်လဲၣ်နီၤ, ဒ်အိၣ်ပှၤလၢအဟံၣ်တအိၣ်ဃီတအိၣ်မ့ၢ်နီၤ, အဃိသတးန့ၣ် ယကပျးန့ၢ်သုစဲးဘၣ်သ့ၣ်သ့ၣ် copyright တလိၣ်ဘၣ်, ဘၣ်ဆၣ်ဒီး it's okay လဲၣ်န့ၣ် ဖးဒိၣ်ညါန့ၣ် ဟံၣ်တဖျၢၣ်န့ၣ် အဝဲမၤလီၤပှီၢ်ကွံာ် Okay. Wait. ယပာ်လီၤ Red Bull ဖဲန့ၣ်ထံၣ်ဧါ. ဒီးကက့ၤဃာ်က့ၤ camera န့ၣ်လၢၤဘၣ်လဲၣ်. What's going on? Okay, ယက့ၤဃာ်က့ၤ camera န့ၣ်လၢၤဘၣ်. Okay, what's going on? Okay, အဝဲန့ၣ်ယကဃးလၢတပၤ သုကွၢ်ယဖျါ, သုကွၢ်ယဖျါ, သုကွၢ်ယဖျါ သုတဲတနၢ်ဟူဧါ. Okay, ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲန့ၣ် လၢပှၤမၤလီၤပှီၢ်ဝဲဒၣ်ဟံၣ်န့ၣ်ယါနီၤ, အဝဲန့ၣ်ပှၤလၢအဝဲမၤဘၣ်ဒိဘၣ်ထံးဘၣ်သ့ၣ်တနီၤန့ၣ်မ့ၢ်နီၤ အမဲာ်ထံလီၤ, အမဲာ်ထံလီၤဘၣ်မနုၤဃိလဲၣ်နီၤ, တဲဝဲဒၣ်လၢ ပိာ်ခွါတဂၤန့ၣ်နီၤ အသးနံၣ်ကအိၣ် 30 ဘျဲၣ်သ့ၣ် အဝဲတဲဒၣ်မ့ၢ် တဘျီန့ၣ်မ့ၢ်နီၤ Pablo Escobar အပျဲၢ်န့ၣ်မ့ၢ်နီၤ ခးသး ခးသးမ့ၢ်နီၤ လၢတမ့ၢ်ဒၣ်တၢ်ဂ့ၢ်အဒိၣ်မုၢ်နီတမံၤဘၣ်ဒီး ခးဘၣ်ဒိစ့ၢ်ကီးသးမိၢ်မ့ၢ်နီၤ. အဃိသတးန့ၣ် အဝဲမၤပျံၤမၤဖုးဝဲဒၣ်ပှၤဘျုးဂၤနီၤ. ဒီး Pablo Escobar န့ၣ်နီၤ အဝဲအိၣ်ဖျဲၣ်ထီၣ်ဝဲဒၣ်လၢ Rio Negro, Colombia လၢ 1949 ဖဲန့ၣ်နီၤ. ဒီးအဝဲစးထီၣ်ဒုးအိၣ်ထီၣ်ဝဲဒၣ် drug cartel လၢ Medellín န့ၣ်နီၤ လၢ 1970 နံၣ်တဖၣ်အပူၤမ့ၢ်နီၤ. ဒီးအဝဲတၢ်ထူးတၢ်တီၤန့ၣ် အိၣ်အါမးမ့ၢ်နီၤ. အဝဲမ့ၢ်ဒၣ် billionaire နီၤ ပှၤလၢအကဲဒိၣ်ဖးဒိၣ်တဂၤမ့ၢ်နီၤ. ဒီးလၢ 1991 ဖဲန့ၣ်န့ၣ်နီၤ အဝဲန့ၣ် Colombia အဝဲန့ၣ် ပဒိၣ်ဖီၣ်န့ၢ်အီၤတဘျီမ့ၢ်နီၤ. ဒီးတဲဒၣ်ဖီၣ်န့ၢ်အီၤန့ၣ်နီၤ အဝဲလဲၤဟ့ၣ်လီၤအသးမ့ၢ်နီၤ. ဒီးမၢဝဲဒၣ်ပှၤဒုးအိၣ်အီၤဝဲန့ၣ်ဃိာ်န့ၣ် လၢအကစၢ်တၢ်ဘၣ်သးလီၤ. အကစၢ်တၢ်ဘၣ်သးတဲဝဲဒၣ်ဃိာ်ဖျၢၣ်န့ၣ် တ့ထီၣ်ဝဲဒ်သိး hotel ဖးဒိၣ် အိၣ်ဒီး casino အိၣ်ဒီး တၢ်အီသံး bar သ့ၣ်ဒီး အိၣ်ဒီးအဝဲန့ၣ် ပှၤပိာ်မုၣ်ဂဲၤကလံၤဘ့ၣ်ဆ့ဒၢသ့ၣ်မ့ၢ်နီၤ. ဒီး တၢ်လီၢ်ဝဲန့ၣ်ကိး ဃိာ်ဝဲန့ၣ်ကိးဝဲဒၣ်လၢ cathedral မ့ၢ်နီၤ. လဲၤအိၣ်လၢဃိာ်ပူၤဘၣ်လဲၣ်နီၤ တၢ်လီၤဆီန့ၣ်အိၣ်လၢအဝဲန့ၣ်ဟံၣ်ပူၤဒီး ခီပညီအိၣ်ဧါနီၤ. ဒီးဒ်န့ၣ် Pablo Escobar န့ၣ် အမၤသံပှၤန့ၣ်မ့ၢ်နီၤ ပှၤသံန့ၣ်မ့ၢ်နီၤ လၢအဝဲ တၢ်သွံၣ်အိၣ်လၢအဖီခိၣ်န့ၣ် ပှၤသံန့ၣ် ကမ့ၢ်ဝဲဒၣ် 4000 နီၤ အဝဲမၤသံနီၤ. ဒီးအဝဲသံန့ၣ်မ့ၢ်နီၤ တမ့ၢ်လၢပှၤကိးဂၤဒဲး အဝဲန့ၣ်သးခုဘၣ်နီၤ. လီၤဆီဒၣ်တၢ်ပှၤလၢအဖှီၣ်အယာ်သ့ၣ်တနီၤလၢတၢ်လီၢ်ဖဲန့ၣ်နီၤ အဝဲသူၣ်ထီၣ်န့ၢ်ဝဲဒၣ်ဟံၣ်ဃီသ့ၣ် ကၠိသ့ၣ် တၢ်ဆါဟံၣ်သ့ၣ်ခဲလၢာ်ခဲဆ့မ့ၢ်နီၤ. ပှၤသ့ၣ်တဖၣ်န့ၣ် အဝဲန့ၣ် အဲၣ်ဘၣ်အီၤမ့ၢ်နီၤ ဒီးပာ်ဝဲအီၤဒ်အမ့ၢ်ဒၣ်ပှၤစီဆှံတဂၤမ့ၢ်နီၤ saint မ့ၢ်နီၤ ပှၤဘါထုကဖၣ်အီၤလၢအအိၣ် ဒီး Colombia သ့ၣ်နီၤ အဝဲန့ၣ် အမဲရကၤကလုာ်ထံထံကီၢ်သ့ၣ်တဖၣ် အါတက့ၢ်န့ၣ်မ့ၢ်ဝဲဒၣ် Catholic နီၤ ဒီး Catholic သ့ၣ်အဝဲသ့ၣ်အါတက့ၢ်န့ၣ် နာ်ဝဲဒၣ် saint မ့ၢ်နီၤ ပှၤစီဆှံမ့ၢ်နီၤ. အဃိသတးန့ၣ် Pablo Escobar န့ၣ် လၢပှၤအါဂၤအဂီၢ် ကဲဝဲဒၣ်တၢ်မူၤတၢ်ဘှီးစီၤပၤ ပှၤမၤသံမၤဝီတၢ်ပှၤအၢပှၤသီတဂၤနီၤ. ဒီးမ့မ့ၢ်ဝဲဒၣ်လၢပှၤလၢအအိၣ်ဝဲဒၣ်လၢအပှၤတဝၢလၢအဝဲသူၣ်ထီၣ်န့ၢ်ဒၣ်ဟံၣ်ဃီသ့ၣ် ကၠိကီၢ်သ့ၣ်နီၤ တၢ်ဆါဟံၣ်ဆါဒၢသ့ၣ်နီၤ တဖၣ်န့ၣ်အဂီၢ်ဟီဒ်န့ၣ်နီၤ အဝဲကဲဝဲဒၣ် ပှၤဂ့ၤပှၤဝါပှၤစီဆှံမ့ၢ်နီၤ. အဃိသတးန့ၣ် အဝဲန့ၣ်ကဲဒၣ်တၢ်ဒိတခါ ပကဲဒၣ်ပှၤကညီန့ၣ်နီၤ တမ့ၢ်လၢပအၢလၢပှၤကိးဂၤဒဲးအဂီၢ်ဘၣ်ဒီး တမ့ၢ်လၢပဂ့ၤလၢပှၤကိးဂၤဒဲးအဂီၢ်, ပှၤတနီၤနီၤကစၢ်ပှၤ ပှၤတနီၤနီၤတစၢ်ပှၤနီၤ, ပမၤတၢ်ဂ့ၤဂ့ၤအၢဂ့ၤန့ၣ် ပှၤလၢအတစၢ်ပှၤန့ၣ်အိၣ်လီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒိတခါနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, ယက့ၤထၢက့ၤဝဲဒၣ် ယ camera တန့ၢ်ဘၣ် မၤသးဒ်လဲၣ်သ့ၣ်ညါဘၣ်န့ၣ် အဃိသတးန့ၣ်နီၤ တဘၣ်သးပ့ၤနီၣ် subscribe ဒီး thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ, တၢ်ဘျုးလီၤ. မ့ၢ်အက့ၤထၢသးလံဧါ, okay.